Everyone. Hello. တနံၤညါ ပှၤကမၤန့ၢ်ဝဲဒၣ်ပလီၢ်ဖံဒီးပလီၢ်ပၢ် birthday, အံၤန့ၣ်ဆၢန့ၢ်တ့အီၣ်တၢ်နီၤ. ယဖိခွါန့ၣ် birthday ဝံၤလံ ယဖိခွါန့ၣ်, ယဖိခွါန့ၣ် 11 နံၣ်ပှဲၤလံအဝဲဒၣ်. ကဲ နဲၣ်လီၤဖဲအံၤ, အံၤထီၣ်ညါ, တၢ်ထံ, တၢ်ထံလီၤန့ၣ် ဟးလိာ်ကွဲဟဲက့ၤဝံၤလံတၢ်, ယလဲၤအီၣ်လၢတၢ်အံၤ ဖိဒၣ်ဝံၤလံ, လီၤ buffet န့ၣ်, လီၤလၢအဝဲန့ၣ်, လီၤ buffet, လီၤန့ၣ်, မူပသဲသၣ်ကမူၣ်မး, ယတၢ်မ့ၢ်ဆူၣ်ဝဲဒၣ်, ယတၢ်လီၤ, ယသၣ်တခါအံၤ, နပၢ်တကဲလီၤ, No, ဆီၣ်သိးဆီၣ်ထံပၢ်တဒူၣ်ဒံးဒီး, ပၢန့ၣ်အံသၣ်ကဧါ, တနီၣ်ဘၣ်လၢၤဘၣ် ပၢအံသၣ်, ဆူမူဧါ, တၢ်န့ၣ်ဆူမူလၢအံသၣ်, နပၢ်အံသၣ်ဝံၤလံမ့ၢ်ဧါ, ပၢ်ဆူမူဝံၤလံမ့ၢ်ဧါ, နပၢ်တၢ်ထံလၢအဆၢလံဒီး, နပၢ်လၢအမ့ၢ်ဟး, It's okay. န့ၣ်, လဲၤကနၣ်ဆီဖိထံ, ဆီဖိထံ, ကဲဒၣ်ယဝၤန့ၣ်အံၤ, birthday နံၤညါအံၤ ပဝဲဒၣ် 23 သီ, ကဲဝဲဒၣ်တၢ်ဟးအံၤ အကဲမနုၤလဲၣ်, မူၣ်ဖိကမူၣ် ပဒိပာ်န့ၢ်ပတၢ်ဂီၤလၢ ပမ့ၢ်သးပှၢ်လၢပကက့ၤကွၢ်ကဒါက့ၤမး. မ့ၢ်ယၤန့ၣ် ယပှဲၤဒၣ် 32 နံၣ်, ယဝၤန့ၣ် 43 နံၣ် ကွၢ် 11 နံၣ်, လိၣ်ဘၣ်ကွၢ်လၢၤဘၣ်နံၣ်ဘီနံၣ်ပှၢ်ဘၣ်, မ့ၢ်ဟံးဝၤမ့ၢ်ကျၢတၢ်ဖံးတၢ်မၤ, မ့ၢ်ကျၢဖံးအီၣ်မၤ ကွၢ်ဒံကွၢ်ဖိန့ၣ်ကဲထီၣ်မး. နတဲလၢယၤဟီ, န့ၣ်ပြၤ န့ၣ်ယၤန့ၣ် ကွၢ်ဒၣ် အခါလၢအလၢ ပပာ် YouTube တၢ်တနံၤအံၤ ကိၣ်ခ့ ယကအီၣ်ကိၣ်ခ့, Hello ဒီး, ကဲ ယဒိတၢ်ဘၣ် မၤန့ၣ်, 23 နံၣ်ပှဲၤတနံၤညါအံၤ, 32 နံၣ်ပှဲၤတနံၤညါအံၤ, 52 နံၣ်ပှဲၤ, တဲလၢန 52, 55 လဲၣ်န့ၣ် ရကမၤမး 34 နံၣ်, တၢ်ခုစံးဘျုးကစၢ်ယွၤဘျုးဖှိၣ်ဒိၣ်မးလီၤ. ဒီးဖိမုၣ်ဖိခွါသ့ၣ်တဖၣ်အိၣ်ဒီးတၢ် စံးဘျုးက့ၤ, စံးဘျုးက့ၤနီၢ်ကစၢ်ယွၤဒၣ်ယဲဒီးဒီပုၢ်ဒီဝဲၢ်နီၤ မၤအံၤဘၣ် birthday, ယၤန့ၣ် ယပှဲၤဒၣ်ဝဲ 55 နံၣ်န့ၣ် တနံၤညါအံၤနီၤ, ဒီး 23 သီန့ၣ် ယပှဲၤထီၣ်ဝဲဒၣ် 55 နံၣ်, 55 နံၣ်နီၤ, မ့မ့ၢ်ယဖိမုၣ်အဒိၣ်အံၤန့ၣ် အဝဲ 23 သီန့ၣ် အဝဲပှဲၤဒၣ်ဝဲဒၣ် 32 နံၣ်, တနံၤညါအံၤန့ၣ်လီၤ. ဒီးလၢယမါတဂၤအံၤန့ၣ်, ယမါတဂၤအံၤန့ၣ် အိၣ်ဒၣ် 43 နံၣ် ပှဲၤဒၣ်ဝဲတနံၤညါအံၤန့ၣ်လီၤ. အကဲလါစၢၤဝါ 23 သီန့ၣ်, ပာ်န့ၣ် 34 နံၣ်နီၤ, မ့ၢ်ကွၢ်လၢပာ် 43 နံၣ်, အိၣ်ဒီးမိၢ်သၢဂၤအံၤန့ၣ် ပနံၣ် လါ January 23 သီ, အခီပညီသၢဂၤန့ၣ်လီၤမး, တနံၤညါအံၤန့ၣ် ကဒွဲၣ်ကနဲမး, ယဆိကမိၣ်လၢယတပာ်ဆိကမိၣ်ပာ်သုခံဂၤလီၤ ပှၤမၤလၢယၤ အဝဲ ယၤဒီးယဝၤန့ၣ် ပအိၣ်ဖျဲၣ်ဝဲဒၣ် ဝၤတဲဒ်, ပအိၣ်ဖျဲၣ်ဝဲဒၣ်လါ January 23 သီ, ယဝၤန့ၣ်အိၣ်ဖျဲၣ်လါ January 23 သီ, ဘျီန့ၣ် ယဝၤန့ၣ်အိၣ်ဖျဲၣ်မုၢ်ခံနံၤ, ယၤန့ၣ်ယအိၣ်ဖျဲၣ်မုၢ်ခံနံၤ, ယဝၤန့ၣ်အိၣ်ဖျဲၣ်မုၢ်ခံနံၤဟါခီမး, ယၤယအိၣ်ဖျဲၣ်မုၢ်ခံနံၤဟါခီယၤလီၤ. ဘျီယဝၤန့ၣ်အိၣ်ဝဲဒၣ် တၢ်ပကွၢ်က့ၤလၢအနံၣ်လီၤမး မ့မ့ၢ်လၢပအိၣ်ဖျဲၣ်အနံၣ် ပအိၣ်ဖျဲၣ်အသီအလါအနံၤ ဘျီဒီးအဟါ ပအိၣ်ဖျဲၣ်လၢဟါလီၤခီ အဝဲအိၣ်ဖျဲၣ်ဘၣ် 5 နၣ်ရံၣ်ဘျဲၣ် ယၤန့ၣ်ကဘၣ် 5 နၣ်ရံၣ်ဘျဲၣ် အိၣ်ဖျဲၣ်ဟါလီၤခီန့ၣ်ဒ်သိးသိးလီၤ. တၢ်မ့ၢ်လိၣ်လၢအနံၣ်နံၣ်အီၤဒုးကွၢ် 11 နံၣ်လီၤ နလိၣ်ဘၣ်. အမၤမူဒါမ့ၢ်လၢပှဲၤန့ၣ်ဘၣ်လီၤ လဲၤတၢ်မၤဟဲက့ၤကွၢ်ထံကွၢ်ဖိ ဘၣ်လီၤ. ယိဒၣ် မူဒါလၢပှဲၤမး မုၢ်နၤမုၢ်ဆါလီၤ. မူဒါလၢပှဲၤမး လၢ 23 နံၣ်လၢ 22 နံၣ် ဒွးဘၣ်နီၤ. မူဒါဘီတဂ့ၤဖိလီၤ ကွၢ်လီၤက့ၤသးဒ်ဒုးဖုးယၤ တၢ်ပှၤမ့ၢ်စးကလီကဒါ သ့ၣ်ညါဝဲ ခီဖျိလၢကစၢ်ယွၤဆှၢခီဖျိပှၤန့ၣ် အိၣ်မူဘၣ်ပဝဲနီၤ, အိၣ်မူ ယအိၣ်မူဘၣ်အံၤလၢ 55 နံၣ်န့ၣ် လဲၤခီဖျိဘၣ်ဂ့ၤဂ့ၤလီၤ. မ့ၢ်ကွၢ်လၢပှၤတနီၤနီၤန့ၣ် တၢ်တူၢ်ဝံၤလၢလံကလီၤပံာ်လီၤ. ပှၤတနီၤနီၤန့ၣ် 40 ဘျဲၣ် 50 န့ၣ် က့ၤလီၤနီၤ, မ့မ့ၢ်ယၤန့ၣ် 55 န့ၣ် က့ၤတဘၣ်, အိၣ်ဒံးလၢဖိကျါလံၤကျါသူၣ်ဖှံသးညီဒံး, ခီပညီအီၣ်ဝံၣ်အီၣ်ဆၢဒံးမး, ဘၣ်စံးဘျုးကစၢ်ယွၤလၢအပာ်မူယၤလီၤ. တၢ်ပှၤတနီၤနီၤဒီးကဆိကမိၣ်ဝဲမး, တၢ်တဂၤအပှၤနံၣ်ပှၢ်ဒီးအနံၣ် 11 နံၣ်ယၤ, တၢ် 11 နံၣ်လီၤ တၢ်တဘၣ်နီတမံၤဘၣ်ဒီး, တၢ် 11 နံၣ်နာ်က့ဘၣ်ဒီးယဲဒီး ချ့မး, အဖိယီၤ တရဲတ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 ဲ Happy birthday to you. Happy birthday to you. Happy birthday, happy birthday, happy birthday to you. May God bless you always. May God bless you always. May God bless you forever. May God bless you always. Happy long life to you. Happy long life to you. Happy long life, happy long life, happy long life to you. အူန့ၣ်မး, ဒဲဒၣ်ဟဲအူန့ၣ်မးတဘိ, ဒၣ် အူန့ၣ်မးတဘိ, ဒဲဒၣ် ကဲဝဲဒၣ် လၢဟံၣ်ဒီန့ၣ် ပကအီၣ် တၢ်တဲဝဲဒၣ်ဒီး ဟဲလၢဟဲလၢမူမီလၢအံၤ ယဖိပှဲၤပှဲၤ ဟဲတဲပၠးသံဖိ ဖိမုၣ်ဖိခွါလၢကိးဂၤဒဲး, ဖုဖု ဟဲကဒါတက့ၢ်မး, ဟဲကဒါတက့ၢ် အပၢ်တၢ်ဒၣ်ကီၢ်မူ ဟဲတက့ၢ် ဟဲအံၤတက့ၢ် အံၤတက့ၢ်, ပၢ်တၢ် 7 နံၣ်, ယဖိခွါန့ၣ် 11 နံၣ်လံနီၤ, အယဖိသဒါန့ၣ် 5 နံၣ်ကပှဲၤလီၤ, Mary, Mary န့ၣ်ပှဲၤထီၣ်ဝဲဒၣ် 3 နံၣ်ကပှဲၤလီၤ, Romeo, Romeo 1 နံၣ်, Sorry, Romeo ပှဲၤထီၣ်ဝဲဒၣ် 1 နံၣ်ဘျဲၣ်လီၤနီၤ, အဝဲဒၣ်ပမၤဝဲဒၣ် ပဒိပာ်န့ၢ်ဝဲပဖိတၢ်ဂီၤလၢပသးမ့ၢ်ပှၢ်လၢပက့ၤကွၢ်ကဒါမး, Happy birthday Mary, အဝဲဒၣ် ပဒီမုၢ်ဝၤန့ၣ် ပမၤဝဲဒၣ်တၢ်ကဲအံၤမး ပဒိပာ်န့ၢ်ဝဲဒၣ်ပဖိတၢ်ဂီၤမး, ပဖိမ့ၢ်ဒိၣ်လၢန့ၣ် ပကွၢ်က့ၤကီဝဲပဂီၤ အဝဲနာ်က့ဒီးပသးမ့ၢ်ပှၢ်လၢပကကွၢ်ကီပဂီၤ, တမ့ၢ်လၢပမၤကၠိအီၤဒုတမ့ၢ်ဘၣ်မး, ကဲသးပမၤသူၣ်ဖှံသးညီ ပမၤသးန့ၢ်ပဖိတၢ်သ့ၣ်ညါန့ၣ် ဘျီန့ၣ်ယၤ တၢ်လၢပှၤဒီမုၢ်ဝၤန့ၣ် မ့ၢ်ပှၤသးခံန့ၣ် သ့ၣ်ညါလီၤ, ဘၣ်ဘျီန့ၣ် ပှၤသးခံန့ၣ် ဒီမုၢ်ဝၤ တဲဒၣ်မုၢ်ရၣ်တဘျီတခီၣ်န့ၣ် ပလဲၤလဲၤလီၤန့ၣ် အ့ၣ်လီၤသး တၢ်ဘျီဘျီခီၣ်ပဟဲက့ၤ ဘၣ်ဘျီန့ၣ် တၢ်လဲၤတၢ်က့ၤတဘၣ်တကဆၢဘၣ်, ဘျီဘျီန့ၣ် ပမ့ၢ်လဲၤဘါယွၤသ့ၣ်န့ၣ် ပလဲၤဘၣ်တတုၤလၢပတြီၤလီၤ ပဟဲက့ၤ ဝၤ ယတဲဘၣ်စံးဘျုးကစၢ်ယွၤလၢဒုးထံၣ်နၤလၢယၤနီၤ, ဝၤ ယတဲလၢညါဒ်လဲၣ်, တၢ်ပနီၣ်လံဧါ တဲပာ်ယဲၢ်ဖိကနၣ်ဝဲလီၢ်ခံ တဲဖျဲၣ် လၢညါနတဲဒ်လဲၣ် နဃ့ဘါထုကဖၣ်လၢန့ၣ် မ့ၢ်ဘၣ်ယၤမ့ၢ်ယၤ ယကစၢ်ယွၤစံးဆၢနတၢ်ထုကဖၣ်ဒ်လဲၣ် ကသးတခု နတဘၣ်ဖိယဲၢ်လီၤ. လီၤခီတဘ့ၣ်ယဲ, ကွၢ်တၢ်လိၣ်လၢကွၢ်ဝံၤအဝံၤန့ၣ်, ဒ်မ့ၢ်လီၤအ plate, Oh, maybe want two, man. I'm hungry, man. Did you? You want this one? No, can you, like, Oh, hold it. Oh, bye. Thank you. Which one, though? I don't know. Everyone. Stop.